တနံၤဒုး ဖုဖၢမံၤလၤကတဲလီၤဒီးတၢ်တဖျၢၣ်ဖိတဖျၢၣ်လီၤ, ဖိသ့ၣ်လံၤသ့ၣ်အီၣ်လၢကီၢ်ပူၤလၢကီၢ်ချၢ လၢကီၢ်လါပူၤ ကနၣ်ဖုမံၤလၤတၢ်လၢပျၢၤန့ၣ် မၤသ့အီၣ်သ့မၤထီထီ ပူၤဒုၣ်ပူၤဒါကိးဒံကိးဂၤဒဲး, ပူၤတၢ်ဆူးပူၤတၢ်ဆါခွံထံးခွံမံၤ ပူၤတၢ်သံပူၤတၢ်ပှၢ် ဖုမံၤလၤတဲလီၤဒီးတၢ်လၢပျၢၤဖိတဖျၢၣ်လီၤ. အံၤဒုးဖိသ့ၣ်လံၤသ့ၣ် အိၣ်လၢကီၢ်အိၣ်လၢကီၢ်ချၢ ရှဲခရဲၣ်စၢၤဖုမံၤလၤက့ၤ, ဖုမံၤလၤ ဃ့ၢ်တသ့ဟးသ့ဘၣ်, ကိးလၢဟးဂ့ၤနံၤလၢအဂ့ၤလီၤ. တနံၤညါဖုမံၤလၤလီၤကၠီလၢကျၢၢ်ဒီးအဝဲဒၣ် နီၣ်ထိၣ်ကံၣ်ဘှ့, တဲဝဲဒၣ်ကိးကနၣ်ဝဲထံ ဖိသ့ၣ်လံၤသ့ၣ်ကၠီလၢကျၢၢ်န့ၣ် လၢပျၢၤတဘျီန့ၣ်ဒ်န့ၣ်ဒုး တဲဝဲဒၣ်လၢပျၢၤတဘျီန့ၣ်ဒုး ပှၤဒ်န့ၣ် ပှၤနီၢ်ဒီမါဝၤအိၣ်ခံဂၤ ယလီၤကိးမုၢ်ကီၢ်တ့ၢ်ဂၤဒုး ဒ်သိးလၢကၠီလၢကျၢၢ်မိၢ်န့ၣ် အိၣ်ဂၤဖိလၢဟံၣ်ပူၤဃီပူၤဒုး တအိၣ်ကြီကြီဘၣ် တဲပျးဒၣ်န့ၣ်ဒုး အိၣ်ဝဲဒၣ်အဖိအလံၤလၢ ပှၢ်မုၢ်သီထိပူၤန့ၣ်ဒုး ကၠီလၢကျၢၢ်န့ၣ် အိၣ်ဖျဲၣ်ထီၣ်လံ. တဲနီၣ်ထိၣ်ကံၣ်ဘှ့ဃီန့ၣ် အိၣ်လၢအဝဲဒၣ်ပှၢ် sorry နီၣ်ထိၣ်ကံၣ်ဘှ့ဃီန့ၣ် တဲဝဲဒၣ်အိၣ်လၢဒူပူၤသဝီပူၤနၤ ကဲဘၣ်လၢလိၣ်ဖိမုၣ်စီၤပၤဖိမုၣ်ယ့ၣ်နၤ နီၣ်ထိၣ်ကံၣ်ဘှ့န့ၣ်ဒုး ပှၤတနံၤန့ၣ်ဒုး ဒ်သိးလၢကၠီလၢကျၢၢ်န့ၣ်ဒုး အိၣ်ဖျဲၣ်ထီၣ်လံနၤ ဒ်န့ၣ်ဒုး ကၠီလၢကျၢၢ်န့ၣ်ဒုး အိၣ်ဖျဲၣ်ထီၣ်ဘျီဒုး ပှၤဒ်န့ၣ်ဒုး အမိၢ်ပၢ်ဒီးပျီ တၢ်ဘၣ်သ့ၣ်သ့ၣ်လၢအမိၢ်ဂီၢ်န့ၣ် တအိၣ်လၢဒူပူၤသဝီပူၤဘၣ် အပုၢ်အဝဲၢ်ဒုးအိၣ်လၢဒူပူၤသဝီ အဝဲန့ၣ် အိၣ်ကြီလၢဒူပူၤသဝီ အိၣ်လၢပှၢ်မုၢ်သီထိကလိပူၤ ဒီးဖိဝၤန့ၣ် ကၠီလၢကျၢၢ်န့ၣ်ဒုး အိၣ်ဖျဲၣ်ထီၣ်လံ သ့ၣ်ညါဒုး ဆၢ ကၠီလၢကျၢၢ်အိၣ်ဖျဲၣ်အီၤဒီး မိၢ်ဆၢသၢအီၤက့ၤ ပူၤစဲးပူၤစဲးတုၤလၢဒိၣ်ထီၣ်ဘျီန့ၣ်ဒုး ပှၤဆၢသၢလဲၤ ဒုးအီၣ်ယုၢ်ဒုးအီၣ်ဃဲနၤဧၢ, လဲၤဒုးအီၣ်တၢ်ဖိတၢ်လံၤမးမးလီၤ. တထံၣ်န့ၣ် ကၠီလၢကျၢၢ်န့ၣ်ဒုးမၤသး ဒ်သိးမၤလၢကလိၣ်ဘိဖိထီၣ်လံ တဲပျးတၢ်န့ၣ်ဒုး ကၠီလၢကျၢၢ်န့ၣ်ဒုး ပှၤပာ်တ့ၢ်န့ၢ်ဝဲဒီးချံၣ်ဒီးပျၢ်နၤဟးတပှၢ်န့ၣ် ပှၤဖိဂၤ လဲၤလၢပှၢ်မုၢ်ပူၤ လဲၤသီထိပူၤ ဝံထီၣ်ဒီးဘုဘ့ၣ်ခၣ်သးလဲၤ လဲၤလဲၤနၤသ့ၣ်န့ၣ် ဟးက့ၤကၠီၤမ့ၢ်တၢ်ဖိတၢ်လံၤပာ်က့ၤဒုး ပှၤတ့ၢ်နၤပာ်ကွၢ်ဒုး ပှၤဝဲဒုးဟးဃုခးအီၣ်တၢ်ဘၣ် နၤသ့ၣ်န့ၣ်ဒုး ဟးက့ၤကၠီၤတၢ်ဖံးတၢ်ညၣ် အမိၢ်အပၢ်ဟီန့ၣ် လဲၤလီၤဝံဆါလၢ နတၢ်အိၣ်လၢပှၢ်မုၢ်သီထိပူၤလီၤ တတဃ့ၢ်တဟးဝဲဘၣ်န့ၣ် အမိၢ်အပၢ်ဟီဒုးလဲၤကၠီၤဆါဝဲလၢသဝီပူၤ လၢခူပူၤ လၢဝဲၢ်ပူၤန့ၣ်နၤသ့ၣ်န့ၣ်ဒုး ပှၤပှ့ၤအီၣ်ပှ့ၤအီၣ်တၢ် ဒီဒူၣ်ဒီထၢနၤ ပှၤမၤလီၤဒံးမုၢ်ဂၤဧၢ တဲဝဲဒၣ် နလဲၤဃုခးအီၣ်တၢ် မ့ၢ်န့ၢ်အီၣ်န့ၢ်အီန့ၣ်ဒုး ဟးက့ၤကၠီၤ ဟဲဆါန့ၢ်ပှၤက့ၤ နၤတနီၤတၢ်ဝံၣ်ဒီတဖျၢၣ်ညါဖိနီၤ ပှၤဒ်သိးလၢကၠီလၢကျၢၢ်န့ၣ်ဒုး အမိၢ်အပၢ်က့ၤတဲဘၣ် sorry အမိၢ်ပၢ်က့ၤတဲဘၣ်အီၤက့ၤ နၤသ့ၣ်န့ၣ်ဒုး နမိၢ်ပၢ်က့ၤတဲဘၣ်အဖိခွါဧၢ တဲဝဲဒၣ် နအိၣ်လၢပှၢ်မုၢ်ပူၤသီထိပူၤ နမ့ၢ်ဃုအီၣ်ဃုအီၣ်ဒၣ်န့ၣ်ဒီး ဃုအီၣ်မ့ၢ်အါက့ၤ ပက့ၤလီၤဝံကၠီၤန့ၢ်ပှၤမၢလီၤအီၣ်မၢလီၤအီၣ်ပှၤအါဘၣ် တဲဝဲဒၣ် အဘၣ်ပူၤနၤမိၢ်နၤ တဲပှၤမ့ၢ်မၢလီၤအီၣ် မၢလီၤအီၣ်နၤဒုး တနံၤညါဒုး သးကဟးထီၣ်လီၤ သးကလဲၤဃုအီၣ်တၢ်လၢပှၢ်မုၢ်ပူၤသီထိပူၤလီၤ. ယံာ်ဘျီဒုး ဒ်သိးလၢကၠီလၢကျၢၢ်န့ၣ်ဒုး ပှၤလဲၤဃုအီၣ်တၢ်နၤ ပ လဲၤသ့ၣ်တဂၤလီၤ ပျဲၢ်ဘီၣ်ဖိလံၤတမူတကိးလူ တၢ်တမ့ၢ်ပှၤတၢ်အိၣ်ပှၤတၢ်ယၢၤယဲ အမိၢ်ပၢ်ကျီနီၣ်လၢခံ မၤသံမၤဃုာ်မၤဒံးအကျိၤဝဲလဲၤလဲၤဒံးအကျိၤလီၤနၤ ဒၣ်န့ၣ်ဒုးတဲပျးန့ၣ် ကၠီလၢကျၢၢ်န့ၣ်လဲၤဒီးလံ လဲၤပှၢ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နၤဒ်န့ၣ် လဲၤဘၣ်လၢ အဝဲဒၣ် ပှၢ်ဖးဒိၣ်ပူၤနၤ ပ လဲၤကွၢ်တၢ်ဖိတၢ်လံၤဒုး မ့ၢ်အိၣ်မးဒီဒူၣ်ဒီထၢမးလီၤ. ထံၣ်န့ၣ်ဒုး ကၠီလၢကျၢၢ်ခးဝံၤခံဒု ခးဝဲတၢ်ဃီဖးဒိၣ်ခံဒုလီၤဒီး ပှၤသးဃ့ဝဲတဂၤဃဲ ဃဲဃဲနၤဒ်န့ၣ် သးဃ့ထီၣ်ဝဲတဂၤဃဲဃဲ ဃဲဃဲန့ၣ် သးဃ့ဝဲဝံၤလီၤဒုး ပှၤတဲပျးတၢ်ဃီခံဒုဒီး ဘၣ်ဝံညီပှၤတဃဲညါ ဟးက့ၤကၠီၤတုၤလံ တန့ၣ်ဒုးလဲၤဝဲလၢအချ့လီၤ ဟးက့ၤလၢအချ့လီၤ တန့ၣ် ဟးက့ၤကၠီၤန့ၢ်ဝဲဒၣ် အမိၢ်အပၢ်တုၤလၢာ်လံ တန့ၣ်ဒုး အမိၢ်အပၢ်အီၤဒီးပပုၢ်ထီၣ်ဝဲဒီးတၢ်ညၣ်ဃ့န့ၣ်ဒီး ပလဲၤထီၣ်ဝဲလၢဒူပူၤသဝီပူၤန့ၣ်က့ၤလီၤဒီး အမုၢ်ဂၤဖါတံၢ်ဂၤကိၤဂၤကိၤယဲနၤ ပှၤတဲအီၤမ့ၢ်နလဲၤ တၢ်သးဖိခွါလဲၤခးန့ၣ် အကၠီလၢကျၢၢ်လဲၤဃုခးလၢ ပှၢ်မုၢ်သီထိကနၢ ပူၤန့ၣ်နၤ ထံၣ်န့ၣ်ဒုး မ့ၢ်ကန့ၣ်ဒီးကန့ၣ် ထံၣ်န့ၣ်ဒုး ကၠီလၢကျၢၤအိၣ်ခိးဒဲးအမိၢ်ပၢ် လဲၤထီၣ်ဆါလဲၤဆါလဲၤဆါတုၤဝဲလၢ အဝဲဒၣ် တုၤလၢပှၤစီၤပၤဟံၣ်နၤ တထံၣ်န့ၣ်ဒုး တုၤလၢပှၤစီၤပၤဟံၣ်တဘ့ၣ်လုာ်လံ. တထံၣ်န့ၣ် လဲၤဆါတုၤဘျီဒီး ပှၤစီၤပၤဖိမုၣ်ဟဲလီၤထီၣ် မုၢ်ဂၢ်ဖါတံၢ် မ့ၢ်သုဟဲဝံဆါအီၣ်ယဲၢ်မတၤဒ်လဲၣ်. အါ တဲဝဲဒၣ် သးဟဲဝံဆါအီၣ်တၢ်ညၣ်ဃ့ သးဖိခွါကၠီလၢကျၢၤလဲၤဃုခးန့ၢ်ဝဲဒၣ် ဟးက့ၤဝံဒီးမၢသးဟဲဆါယၤ တဲဝဲဒၣ် ဖုလဲၣ်. ပှၤတထံၣ်န့ၣ်ဒုး လဲၤတုၤဘၣ်လၢစီၤပၤဟံၣ်မဲာ်ညါယဲၢ်နၤ လဲၤတုၤဘၣ်လၢစီၤပၤဟံၣ်မဲာ်ညါလီၤဒုး စီၤပၤကွၢ်လီၤဒုး ပှၤသးပှ့ၤအဖိမုၣ်ပှ့ၤဝံၤလၢာ်ကၠီ ဖံးကလဲၤနၤတကဲးမးတပာ်တီၢ်လီၤ ဖိမုၣ်ပှ့ၤဝံၤလၢာ်လံ. ဒ်ပှ့ၤဝံၤလၢာ်လီၤဒုး သုဒီမိၢ်ဝၤခံဂၤန့ၣ် ဟးက့ၤလီၤန့ၣ် ပှၤဟးက့ၤပှ့ၤအီၣ်ဒီးမ့ၢ်အံၣ်ဘူးအံၣ်သၣ်ယဲၢ်နၤတဲန့ၣ် တၢ်အီၣ်တၢ်အီလၢအဂုၤအဂၤန့ၣ် ဟးက့ၤကၠီၤဒုးအီၣ်ဝဲယဲၢ်နၤတဲန့ၣ် ဟးက့ၤပှ့ၤဒုးအီၣ်ဒုးအီဝဲဒၣ်ဝံၤအဖိခွါလီၤဒုးပှၤ ဟးက့ၤပှ့ၤဒုးအီၣ်အဖိခွါန့ၣ် တၢ်အီၣ်တၢ်အီလၢအဂုၤလၢအဂၤန့ၣ် ဟးက့ၤပှ့ၤဒုးအီၣ်ဝဲအဖိခွါန့ၣ် ဖိခွါကအီၣ်ဝံၤဒုး အပၢ်တဲဝဲဒၣ် လဲၤထီၣ်ဆါတၢ်ဒုး တၢ်ညၣ်ဃ့ဒုးအညီကိးလီၤ တမ့ၢ်လၢအပှ့ၤဒိၣ်ပှ့ၤထီ တမ့ၢ်လၢပှၤတကီတခဲဘၣ် နသးကလဲၤ တဲန့ၣ် ပှၤတထံၣ်န့ၣ်ဒုး ဒ်သိးလၢကၠီလၢကျၢၤန့ၣ်ဒုး အမိၢ်ယီၢ်န့ၢ်အဘု မိၢ်ယီၢ်န့ၢ်အဟုလံ ယီၢ်န့ၢ်ဝဲဘု ဘုသးသဲးမ့ၢ်တၢ်သဲးဒီး ဒ့ၣ်အူညၣ်ခးဒၢလီၤန့ၢ်ဝဲဒၣ်လၢကၠီဒုးကိးပူၤသဲးမတၤသဲးကနၤ နဒၢလီၤဝံၤလၢာ်လံ. တထံၣ်န့ၣ်ကၠီလၢကျၢၤ ကၠီလၢကျၢၤဒုးလဲၤလံ တထံၣ်န့ၣ်ဒုး ကၠီလၢကျၢၤလဲၤ လဲၤလဲၤလဲၤတုၤဝဲလၢ ပှၢ်ဖးဒိၣ်ပူၤဒီးလံ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒရၣ်လၤဝံၤတၤဟိတဒူ ခးညီဒါ ဒ်ဟးက့ၤတုၤဖီတဂၤ အီၣ်လီၤလၢပှၢ်ပူၤန့ၣ် ကွၢ်ထီၣ်ဝဲဒၣ်မုၢ်လၢ မူခိၣ်န့ၣ်နၤ ပှၤဝဲဝၤမုၢ်ဟါလါကပီၤကၠီ လၢဘၣ်လၢလါသံလါပှဲၤတယၤယံၤဘၣ်တဲ ကၠီလၢကျၢၤကွၢ်တၢ်တဂၤ အိၣ်အီၣ်ဒီးတၤဟိညၣ်ဃဲ ဃဲဖီအီၣ်တ့ၤအီၣ်ဝဲမုၢ်မုၢ်နီၢ်နီၢ် အါ ဖီအီၣ်ဝဲကၠၢ်ကၠၢ်နးနး နထံၣ်န့ၣ်ဒုး အီၣ်ဝဲဝံၤလီၤဒုး အိၣ်တဂၤကွၢ်ဒၣ်ဝး ဝးသးဃ့ပၠးဒီးတၤဟိညၣ်န့ၣ် နထံၣ်န့ၣ် သးဃ့ဝဲဝံၤလၢာ်လံ. ထံၣ်န့ၣ်ဒုး သးဃ့ဝဲဝံၤဒုး ပှၤထံၣ်န့ၣ်မုၢ်မံ ထံၣ်န့ၣ် မံမုၢ်ဆ့ၣ်ထီၣ်ဂီၤ နီၢ်ကုာ်ဘျီဒုး ဂဲၤထၢၣ်ကူာ်ထီၣ်မ့ၣ်အူခံဘျီဒုး ဖီအီၣ်တ့ၤအီၣ်ဝဲမ့ၤဖိထံဖိကၠၢ်နး နထံၣ်န့ၣ် ဖီအီၣ်မ့ၤဖိထံဖိဝံၤဘျီဒုး အီၣ်ဝံၤဘျီဒုး ပှၤကလဲၤထီၣ်ဒီးလၢညါတပတီၢ်ဒီးလီၤနၤ ဝဲလဲၤလၢညါတပတီၢ်ဒီးန့ၣ် အဝဲလဲၤလၢညါတပတီၢ်န့ၣ်ဒုး ပှၤဝဲထံၣ်ညီလၢထိၣ်ကံၢ်ထူတဘ့ၣ်နၤ အိၣ်လၢပန့ၣ် ကိးပယၤကဲကဲ ကဲကဲ ကဲကဲအံၤ ထိၣ်ကံၢ်တဘ့ၣ်ဒီးထူဒီးဘ့ၣ် ကိးမုၢ်နီၤဒီး သးဆိကၠီလီၤလၢသ့ၣ်ဒၢလိာ်တၢ်ဒုးမ့ၢ်ခးဒုးဒီးကသ့ယဲဘျီ အဝဲကွၢ် ကွၢ်ထိၣ်ကံၢ်တဘ့ၣ်န့ၣ် ဝၤအါခဲဂီၤဒုး သးကလူၤဖီၣ်န့ၢ်ထံၣ်နၤဒ်န့ၣ် မုၢ်ဆ့ၣ်ထီၣ်ဒုး ဝဲကွၢ်လၢခီၣ်ထံးဒီး ကွၢ်တၤဟိ အဲ တၤဃီၤဒုး အါကညီကၠိပိာ် ကၠိပိာ် ကၠိပိာ် အါဘၣ်ခး ဒီးအချံၣ်န့ၣ်ကျၢတထံၣ်န့ၣ်ဒုး ဘၣ်ပူၤနၤဒ်န့ၣ်ဒုး တၤဃီၤဒုး နစံၣ်ဂီၤတကုာ်ဖိတၢ်ပျၢ်စုၣ်ဝဲ နစံၣ်ဂီၤတကုာ်ဖိဘျီဒီး အတၢ်သံလီၤဒ်န့ၣ်ဒုး ဒီးတၤဃီၤဒုးဒီးတၢ်သံလံ တၤဃီၤဒုး တၤဃီၤဒုးသံဘျီဒုး က့ၤပုၢ်န့ၢ်ဝဲဒၣ် က့ၤကါလီၤကၠၢ်နး ဘၣ်ပူၤခဲဂီၤဒုး သးတဃုအီၣ်လၢၤတၢ်လၢၤဘၣ်. တၢ်မ့ၢ်ဃုအီၣ်တၢ်ဒုး သးက့ၤဝံက့ၤကၠီအီၣ်တန့ၢ်လၢၤဘၣ်နၤ တဲဝဲဒၣ်အံၤဒုး ကၠီလၢကျၢၤန့ၣ် အံၤဒုးဝဲက့ၤဝံက့ၤကၠီအီၣ်ဝဲတန့ၢ်လၢၤဘၣ် ဒ်သိးလၢကၠီလၢကျၢၤန့ၣ် ဝဲခးဒီးတၤဃီၤလီၤ က့ၤသၣ်ဃ့ဝဲတနံၤနံၤ အါ ခဲဂီၤတနံၤဒုး ကဘၣ်လဲၤလူၤက့ၤ ထိၣ်ကံၢ်ထူတဘ့ၣ်န့ၣ် နထံၣ်န့ၣ်ဒုး ပှၤတထံၣ်န့ၣ် မုၢ်ဆ့ၣ်ထီၣ်တနံၤဘျီဒုး ဝဲသၣ်ဃ့ဝဲတၢ်ညၣ်ဃ့န့ၣ် ဃ့တ့ၢ်ဒ့ တထံၣ်န့ၣ်ဒုး ဝဲသၣ်ဃ့ဝဲဃ့ဃ့ဘျီဒုး တၢ်မုၢ်ဆ့ၣ်ထီၣ်န့ၣ် ဝဲလဲၤလူၤက့ၤထိၣ်ကံၢ်ထူလၢနၤ လဲၤလူၤဝဲထိၣ်ကံၢ်ထူတဘ့ၣ်န့ၣ် နထံၣ်န့ၣ်ဒုး တဲလဲၤလူၤလံ တထံၣ်န့ၣ် မုၢ်ဆ့ၣ်ထီၣ်တနံၤဒုး လဲၤကွၢ်ဝဲလၢတၢ်ပၢၤကိၣ်န့ၣ် ဒီးမ့ၢ်ထိၣ်ကံၢ်ထိၣ်ဒီယၤဒုး ဒီကပြုၢ်ကပြီၤယူၤဖးမးန့ၣ် ထိၣ်ကံၢ်ထူတဘ့ၣ်မး တၢ်လဲၤအိၣ်လိၤဖုလဲၣ်. ဒ်သိးကၠီလၢကျၢၤန့ၣ် ဟးဃုကွၢ် ကွၢ်တထံၣ်ဘၣ် နထံၣ်န့ၣ် ဟးဃုဆါကွၢ်ဒီးဝဲအလီၢ် အကျဲန့ၣ်အါတထံၣ်ဘၣ်, မ့ၢ်တၢ်လဲၤအိၣ်လိၤဖုလဲၣ် အဝဲဃုန့ၣ်တနံၤဘၣ်တနံၤ, ယဲၢ်နံၤန့ၣ် ဃုဝဲထံၣ်ဝဲတိဝဲပူၤန့ၣ် လၢကီၢ်ဘှ့ခိၣ်ပှၢ်ပူၤန့ၣ်, အတၢ်အိၣ်ကိးဘ့ၣ်လီၤ ကဲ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 အါ တၢ်ဒုးသးမ့ၢ်ခးဒီးဒုး မ့ၢ်အတၢ်တဘၣ်ဘၣ် တထံၣ်န့ၣ်ဒုး, သးမ့ၢ်တခးဘၣ်ဒီးမ့ၢ်တဘၣ်ဘၣ် တထံၣ်န့ၣ်ဒုး တၢ်အိၣ်ဝဲဖဲန့ၣ်န့ၣ်ဒုး ကွၢ်ဝဲဒၣ် ကွၢ်ဝဲဒၣ်ဝံၤလၢာ်လံ ထံၣ်န့ၣ်ဒုး ကွၢ်ဝဲအါ သးတခးဘၣ် ယုာ်ဘၣ်ဝဲမၤယူၤထီၣ်ဝဲဒၣ်ထိၣ်ကံၣ်ထူတဘ့ၣ်န့ၣ်န့ၣ်, မၤယူၤထီၣ်ဝဲဒၣ်ထိၣ်ကံၣ်ထူတဘ့ၣ်လံ ထိၣ်ကံၣ်ထူတဘ့ၣ်န့ၣ် ယူၤခီခီလူၤပျးဝဲခီခီ ကကၠီၣ်လီၤဘူးထံၣ်ထံၣ် ယံာ်ထံၣ်ထံၣ် ဘၣ်ထံၣ်ထံၣ်လူၤ သ့ၣ်ကၠီၣ်န့ၣ်နၤ ပှၢ်ဘူးထံၣ်ထံၣ်ယံာ်ထံၣ်ထံၣ် ဘူးထံၣ်ထံၣ်ယံာ်ထံၣ်ထံၣ်နၤ ပှၢ်တပျုာ်ယူၤ တပျုာ်ယူၤ တပျုာ်ပူၤပူၤ တၢ်န့ၣ်ဒုးတ မၤလူၤဘၣ်ဘၣ်လီၤလဲၣ် န့ၣ်ဒုး အဝဲလူၤဝဲတဘၣ်လၢၤဘၣ် ယံာ်ဘၣ်ဒီးတၢ်ယူၤလီၤမၢ်နၤ ပှၢ်ထံၣ်န့ၣ် မုၢ်ဟါန့ၣ်အီၤ ယဟးက့ၤဝဲဒီးဆိတဘိနၤန့ၣ်ဒုး ဟးက့ၤဒီးဆိတဘိဘျီဒုး တထံၣ်န့ၣ်ဒုး ဟးက့ၤတုၤနၤ ထံၣ်န့ၣ်ဒုး ဟးက့ၤတုၤလၢတၢ်လီၢ်တၢ်ကျဲဘျီဒုး ဖီဘၣ်ဝဲမ့ၤဖီဘၣ်ထံမုၢ်ဟါ တၢ်ခံးန့ၣ်အီၤန့ၣ် ထံၣ်န့ၣ် အီၣ်ဝဲမ့ၤဖိတံဖိဝံၤဖီမ့ၢ်လီၤ အီၣ်ဝဲတဂၤန့ၣ် ဒ်ဘျီဒုး မုၢ်ဆ့ၣ်ဂီၤဒုးကလဲၤဒီးလဲၣ် မုၢ်ဆ့ၣ်ထီၣ်ဂီၤဒုး အခါဘၣ်ဒီးလၢ လဲၤဘျီဒုး ဝဲလဲၤဒီးလံ နထံၣ်န့ၣ်ဒုး အဝဲလဲၤဒုး ပှၢ်လဲၤတုၤလၢ အဂီၤထံးဒီးလံ နထိၣ်ကံၣ်ထူဘ့ၣ်ကိးဒီးတဘ့ၣ်ဒီးလီၤ အိၣ်လၢ သ့ၣ်ခံန့ၣ် ကိးယၤကဲကဲကဲ ကဲကဲကဲဘျီဒုး တၢ်ဒုးသးမ့ၢ်လူၤဒုး တပ့ၢ်လၢၤဘၣ် သးကဘၣ်ခးလီၤ သးကခးဖဲအဒံးကၠီၣ်ခံန့ၣ်လီၤ. မုၢ်ဆ့ၣ်ထီၣ်တနံၤဒၣ် ဒ်အဲၣ် sorry အဝဲဒၣ်လဲၤထံၣ်ဝဲဘျီဒုး ထံၣ်န့ၣ်ဒုး အဝဲခးညီလီၤထံၣ်န့ၣ် ခးဝဲ တခးလၢအမိၢ်ပှၢ်ဘၣ်မး ခးဒံးကၠီၣ်ဒီးဘၣ်ဒံးကၠီၣ်ဒီး တၢ်ယူၤတသ့လၢၤဘၣ် ထံၣ်န့ၣ်ဒုး အတၢ်ယူၤတသ့လၢၤဘၣ်ဘျီဒုး အတၢ်တဲကၠီလၢကျၢၤဧၢ နမၤသးယါဒုးမၤလဲၣ် အါ တၢ်တဲအီၤတလိၣ်ဘၣ် လၢသးအိၣ်န့ၣ် ဒီးကိးဝဲကဲကဲတဲတၢ်လၢပှၤကညီအီၤသ့ တဲတၢ်သ့ကိးမံၤဒဲး ကၠီလၢကျၢၤအမံၤနာ်က့န့ၣ် အဝဲကိးဘၣ်က့ၤ နထံၣ်န့ၣ်ဒုး တဲဒၣ်ဝဲမုၢ်မုၢ်နီၢ်နီၢ်ပှၤ တထံၣ်န့ၣ်ဒုး ကၠီလၢကျၢၤဒီးခဲဂီၤတနံၤဒုး သးကါက့ၤလီၤ ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး မုၢ်တနၤမုၢ်ဒုးဖီတ့ၢ်အီၣ်အီၣ်ဝဲမံၤ ပာ်လီၤဝဲဒၣ်ဒီးအထိၣ်ကံၣ်ထူဆၣ်န့ၣ် နတထံၣ်န့ၣ်ဒုး ပာ်လီၤဝဲဒၣ်ဒီးအထိၣ်ကံၣ်ထူဆၣ်န့ၣ်ဒုး ထိၣ်ကံၣ်ထူအီၣ်ဝဲမ့ၤကိၣ်လိၣ်ဝါဝါန့ၣ် ဝဲဖီဒီးတၢ်ဖံးဖီဒီးတၢ်ညၣ်မုၢ်မုၢ်နီၢ်နီၢ် ကကနးနး နတဲပၠးတၢ်န့ၣ်ဒုး ဖီဝဲကနးအီၣ်ဝဲဝံၤလီၤတမံၤ မုၢ်ဆ့ၣ်ထီၣ်တနံၤလံ မံဝံၤဂဲၤဆံတၢၢ်ဘျီဒုး မုၢ်ဆ့ၣ်ထီၣ်တနံၤကၠီၤဝဲဒီးအထိၣ်ကံၣ်ထူတဘ့ၣ်န့ၣ် နတၢ်ဒံးကၠီၤန့ၣ်က့ၤပဲလီၤန့ၢ်ဝဲဒၣ် အဒံးကၠီၤဖီကၠီၤန့ၣ် မုၢ်မုၢ်နီၢ်နီၢ် နက့ၤဘျီဒုးက့ၤတုၤလၢ အဟံၣ်အဃီန့ၣ် က့ၤတုၤအီၤဒီးအမိၢ်ကွၢ်လီၤအံၤ တၢ်ညၣ်ဃ့ဒီးပှဲၤဃ့ပှဲၤကုပှဲၤတၢၢ်ဒီးတဲဝဲဒၣ်တထံၣ်န့ၣ် တထံၣ်န့ၣ်ဒုး ပှဲၤဃ့ပှဲၤကုပှဲၤတၢၢ်ဒီးထံၣ်န့ၣ်ပှၤ တဲဝဲဒၣ်ဖိခွါဧၢ နမၤတၢ်တဲဝဲဒၣ်လဲၤထီၣ်ဆါန့ၣ်ဒီးသးထိၣ်ကံၣ်ထူတဘ့ၣ်အံၤ တဲဝဲဒၣ်အဒံးကၠီၤတဘျါဒီး မ့ၢ်တၢ်ကွၢ်ဘျါက့ၤန့ၢ်သးဒံးပှၤမ့ၢ်ပှ့ၤတဂၤန့ၣ် တဲဝဲဒၣ်အတၢ်ဒံးကၠီၤတဘျါဘၣ်မး တဲဝဲဒၣ် အမိၢ်ဒီးအပၢ်ခံဂၤဒီး ပပုၢ်ထီၣ်ဒီးဝဲတၢ်ညၣ်ဃ့န့ၣ် နထံၣ်န့ၣ်ဒုး ပုၢ်ထီၣ်ဒီးဝဲတၢ်ညၣ်ဃ့ဘျီဒုးလဲၤ ထံၣ်န့ၣ်လဲၤဟးဃုဆါ တၢ်ညၣ်ဃ့န့ၣ် လဲၤတတီၤဘၣ်တတီၤ ကျိၤဘၣ်တကျိၤ လဲၤထီၣ်ဝဲဒၣ်လၢ ပှၤဝ့ၢ်ပူၤအခူပူၤဝ့ၢ်ပူၤန့ၣ် နလဲၤတတီၤဘၣ်တတီၤ တကျးဘၣ်တကျးနၤထံၣ်န့ၣ်ဒုး လဲၤထီၣ်လံ ထံၣ်န့ၣ်တုၤလၢနဘျီဒုးဆါဝဲဒၣ်အတၢ်ညၣ်ဃ့ ပှၤပှ့ၤအီၣ်တနီၤယံာ်ဘျီဒုး ပှၤတသုပှ့ၤအီၣ်ဒၣ်အံၤ အတၢ်တအါအဲၣ် တဲဝဲဒၣ်မ့ၢ်လဲၤလၢဖိဒိၣ်မုၣ်စီၤပၤ ဖိမုၣ်တဒါနီၢ်ထိၣ်ကံၣ်ဘှ့အိၣ်န့ၣ်ဒုး ဘၣ်ဒီးန့ၣ် ယံာ်ဘျီဝဲလဲၤထီၣ်ပုၢ်ထီၣ်ဝဲဒၣ်ဒီးအထိၣ်ကံၣ်ထူတဘ့ၣ်လဲၤ တလဲၤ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 တုၤဝဲလၢ အဝဲဒၣ်ပှၤစီၤပၤတၢ်အိၣ်ဘှံးလီၢ်လၢအကရၢၢ်ဃၢၤန့ၣ် ထံၣ်န့ၣ်ဒုး လဲၤဝဲတုၤလံ ထံၣ်န့ၣ် တဲဝဲဒၣ်ဖိဒိၣ်မုၣ်ဧၢ တဲဝဲဒၣ်မ့ၢ်နကပှ့ၤအီၣ်ပှ့ၤအီယသးတၢ်အံၤ ဒီးမ့ၢ်ကပှ့ၤအီၣ်ဒီးမတၤဒုးလဲၣ်နၤ အဖိဒိၣ်မုၣ်ဒီး ပှ့ၤအီၣ်ဒီးတၢ်အီၣ်ဒုးမး သးကဲဆါဝံၤသးတၢ်ညၣ်ဃ့ဒီးသး ထိၣ်ကံၣ်ထူတဘ့ၣ်အံၤ တဲဝဲဒၣ် အံၤ စီၤပၤဖိမုၣ်တဒါနီၢ်ထိၣ်ကံၣ်ဘှ့အီၤကွၢ်လီၤအီၣ် ကံၣ်ထူတဘ့ၣ်ဒီး ကနးနၤထံၣ်န့ၣ် ဝဲဃံဘျီဒုး မၤတဘၣ်နၤထံၣ်န့ၣ်ဒုး ဝဲပှ့ၤ ညီဝဲနီၤ, ပှ့ၤဝဲတၢ်ညၣ်ဃ့ဘၣ်လၢပှ့ၤဃုညီဒီးတိၢ်ကံၢ်န့ၣ် ပှၤတၢ်ဟ့ၣ်လီၤကၠီစ့တဘျုးညီက့နီၤ, စ့န့ၣ်တပူၤတပြၢၤအံၤန့ၣ် ပှၤဟ့ၣ်လီၤကျိၣ်စ့ဝံၤလၢာ်လံ ထံၣ်န့ၣ်ဒုး ပှၤဟ့ၣ်လီၤဝံၤဘျီဒုး ပှၤက့ၤယံာ်ဘျီ တဲအ့ၣ် ဝဲက့ၤနီၣ်ဘၣ်လၢအဖိခွါမၢလီၤ, ကၠီလၢကျၢၤမၢလီၤန့ၣ် နီၢ်ထိၣ်ကံၢ်ဘှ့ဧၢ တဲဝဲဒၣ်, အံၤနမ့ၢ်ကွၢ်ထိၣ်ကံၢ်ဘှ့ တဲဝဲဒၣ် တၢ်ဒံးကၠိန့ၣ် သးခးဘၣ်ဒီးပျၢ်တကဲးဖိ တဲဝဲဒၣ် ကွၢ်ဘှီကွၢ်ယါဂၤဧၢ တထံၣ်န့ၣ်လၢ ဒ်သိးလၢ နီၢ်ထိၣ်ကံၢ်ဘှ့န့ၣ်ဒုး ပှၤအဲၣ်ဂၤဝဲဂ့ၤမး အထိၣ်ကံၢ်ဘှ့န့ၣ်ထူဒီးဘ့ၣ်, ထူဒီးဘ့ၣ်လီၤ ယူၤကနၤထူ အဒံးအီၤထူမတၤထူ ထူဒီးဘ့ၣ်ညါ ဘျါကွၢ်ယါကွၢ်ဘျါဝဲဝံၤလံန့ၣ် ပျၢ်ဃ့ပျၢ်ဟးဝဲဒၣ်လၢ အတပျဲၢ်အဘီၣ်အကျါ တမူအတကျိၤကျါန့ၣ် အတၢ်လဲၤဟးက့ၤ ကိးမုၢ်နံၤ ကိးမုၢ်နံၤ အဲၣ်ဂၤဝဲဒိၣ်ဂ့ၤမး အထိၣ်ကံၢ်ထူတဘ့ၣ်န့ၣ်တဲ ပှၤတထံၣ်န့ၣ်ဒုး ဒ်သိးလၢကၠီလၢကျၢၤန့ၣ် အပၢ်တဲအီၤလံ ဖိခွါဧၢ, ဟးဘၣ်ဒးဘၣ်ဒး, နဃ့ၢ်နဟးဒၣ်ဒုး ဒ်သိးလၢ ပှၤစီၤပၤဖိမုၣ်တဒါ နီၢ်ထိၣ်ကံၢ်ဘှ့ဟ့ၣ်လီၤပှၤအံၤဒုး တဲဝဲဒၣ် ပအီၣ်သ့အကျိၣ်ဖိစ့ဖိဒုး တၢ်တပူၤတပြၢၤဒီး အါတဲပၢ်ဒုးအီၣ်သ့ဘၣ် ဘၣ်ဟးန့ၣ် ဟးဘၣ်ဒုးသ့ဘၣ် အပၢ်တဲအီၤလိၤလိၤနခါန့ၣ် တဲဝဲဒၣ်အံၤဒုး မၤအီၣ်စူၤသးသံၣ်သးဃုာ်မုၢ်မုၢ်နီၢ်နီၢ် တဲဝဲဒၣ် နမၤအီၣ်ဒၣ်နမုၢ်နီၢ်ဘၣ်ဒုးခဲကိာ် ဘၣ်သ့ၣ်သ့ၣ်မးလၢ နဖိနမါမ့ၢ်အိၣ်ခဲကိာ် နကဘၣ်ဖံးဘၣ်မၤလၢလၢပှဲၤပှဲၤ ဒ်န့ၣ် မ့ၢ်ဆါန့ၣ်ဒီး တနံၣ်န့ၣ် ဒ်သိးလၢကၠီလၢကျၢၤန့ၣ်ဒုး တဟးဘၣ်လၢၤဘၣ်မး စီၤပၤဖိမုၣ်ဒုးအိၣ်ခိးကွၢ်လၢ်ခိၣ်ယဲနၤဒ်န့ၣ် အိၣ်ဒီးမုၢ်ဂၤဒီးဖါတံၢ်ခံဂၤဒီး တဟဲလီၤဆါအီၣ်တၢ်ဖံး တဟဲလီၤဆါအီၣ်တၢ်ညၣ်လဲၣ် တထံၣ်န့ၣ် တဟဲလီၤဆါအီၣ်တၢ်ဖံးတၢ်ညၣ်ဘၣ်ဒုး မ့ၢ်ဘၣ်မၤဒ်လဲၣ် နီၢ်ထိၣ်ကံၢ်ဘှ့န့ၣ် အီၣ်မ့ၤဒီးမိၢ်ဂ့ၤတိၤအံသၣ်တိၤ တၢ်အီၣ်တၢ်အီလၢအဂၤန့ၣ် မ့ၢ်သီလၢတၢ်ညၣ်ဃ့ယံာ်ဘျီဒီး အိၣ်ပာ်လီၤန့ၣ်ဒီးထိၣ်ကံၢ်ဆၣ်န့ၣ် မုၢ်ဆါဆါပျၢ်ထီၣ်လၢတီၤခံန့ၣ်ဘျီဒီး တၢ်တနံၤန့ၣ် မ့ၢ်မၤဝဲဒ်လီၤတထံၣ်န့ၣ် တၢ်တနံၤန့ၣ် ထိၣ်ကံၢ်ထူတဘ့ၣ် တၢ်တၢ်ပယူၤန့ၣ်ဘၣ်ဆူဝဲန့ၣ် တၢ်ဟဲက့ၤယူၤဝဲလၢ ကၠီလၢကျၢၤအိၣ်န့ၣ် ဟဲက့ၤကွၢ်ဒီး ကၠီလၢကျၢၤကွၢ်ဒီး ထိၣ်ကံၢ်ဖိတဘ့ၣ်အံၤဒီး မ့ၢ်သးမိၢ်လဲၤဆါတဘ့ၣ်န့ၣ် အတၢ်ဟဲက့ၤကွၢ်လီၤမဲာ်ဒီး ကၠီလၢကျၢၤဧၢ ဒီးနဟဲဖဲးမၤဃုာ်လၢအံၤ ဒီးသးဟဲဖဲးဃုာ်ဖဲအံၤ ဖဲးတၢ်န့ၣ်ဘူးဝံၤလံကၠီလၢကျၢၤန့ၣ် ဒီးတဲပျးန့ၣ် ဖဲးတၢ်န့ၣ်ဖးလဲၢ်ဖးထီလံက့ၤနၤ ကၠီလၢကျၢၤန့ၣ် ကလီၤနီၣ်လၢသၢနၢ်ချံညါဖဲးတၢ်န့ၣ်ဒုး ပှၤ နံၣ်ညါခဲအံၤဒုး ဖဲးဝဲဝံၤလံ ဟဲက့ၤကၠီက့ၤဒီး ထိၣ်ကံၢ်ထူတဘ့ၣ်လၢအဒဲန့ၣ် လဲၤဖဲးတၢ်ဝံၤလီၤ ဟဲက့ၤကၠီဒီး ဒီးအပၢ်တဲအီၤလဲၤဆါဝံၤလံဒီး ဟဲက့ၤဒီးအထိၣ်ကံၢ် တဲဝဲဒၣ်တၢ်ဟဲက့ၤမး တဲဝဲဒၣ်အံၤကွၢ်န့ၣ် န့ၣ် ဟဲက့ၤအိၣ်ပာ်န့ၢ်ဝဲဖဲအလီၢ်ဘျီ အတၢ်တလဲၤအတၢ်တက့ၤလၢၤနီတဘျီဘၣ်ထံၣ်န့ၣ်ဒုး အတၢ်အိၣ်ဝဲဒၣ် အတၢ်အိၣ်ဝဲလၢအသံၣ်လၢအဃုာ်န့ၣ် ထံၣ်န့ၣ်ဒီး တၢ်တလဲၤတက့ၤဘၣ်ဘျီဒီး ထိၣ်ကံၢ်ထူန့ၣ် ပှၤတနံၤတကီၢ်န့ၣ်ဂ့ၤလၢ နီၢ်ထိၣ်ကံၢ်ဘှ့န့ၣ် ဟးဃုက့ၤအထိၣ်ကံၢ်လံ ထံၣ်န့ၣ် နီၢ်ထိၣ်ကံၢ်ဘှ့န့ၣ် ဟးဃုလၢဒူပူၤတဝီပူၤကွဲး ဃုဂ့ၤတဘၣ်လၢထိၣ်ကံၢ်ဘှ့ဘၣ်တၢ်လဲၣ် အဝဲအိၣ်ဂ့ၤတမုာ်လၢၤဘၣ် ဒ်သိးလၢနီၢ်ထိၣ်ကံၢ်ဘှ့ ဃုဝဲထိၣ်ကံၢ်န့ၣ် အိၣ်လၢဟံၣ်လၢဃီတမုာ်လၢၤဘၣ် ပၢ်တဲအီၤဖိဒါဧၢ ဒီးနၤဃုမၤထိၣ်ကံၢ်ဒီးသ့ၣ်ညါယဲလဲၣ် မၤတၢ်လဲၣ်လဲၣ် တနံၤန့ၣ်ဒုး ဟးဝဲလၢပှၤဒူပူၤ ဟးလၢပှၤတဝီပူၤန့ၣ်လီၤ. ဟးကးပှၤဟံၣ်တဖျၢၣ်ဝံၤတဖျၢၣ် ဖျၢၣ်တဖျၢၣ်ဒီးအပျဲၢ်တဘီ ပှၤတဲအီၤတထံၣ်ဘၣ် တဂၤဂၤတထံၣ် ဂၤဟးတုၤလၢတဝီန့ၣ် တကုာ်လံ ထံၣ်န့ၣ်ဒုး ပှၢ်တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်မ့ၢ်တၢ်ကလဲၤဘၣ်လၢပှၢ်ပူၤ ခဲဂီၤတနံၤဒုးဖီထီၣ်န့ၢ်သးမ့ၤဘိၣ်မူနီၤ ပှၢ်ဖီထီၣ်န့ၢ် အပျဲၢ်မုၣ်သ့ၣ်ဖီထီၣ်န့ၢ်အမ့ၤဘိၣ်အထံဘိၣ်သ့ၣ် ကၠၢ်ကၠၢ်နးနး မုၢ်ဆ့ၣ်ထီၣ်တနံၤလီၤ. ပှၤဖီန့ၢ်မ့ၤဖိထံဖိ မ့ၤဘိၣ်ထီၣ်ဒီးမ့ၤဘိၣ်ဟး ဃုအထိၣ်ကံၢ်န့ၣ် တနံၤဒီးယံာ်ထီၣ်တကဲး တနၤဒီးယံာ်ထီၣ်တကဲး နၤဃု ဃု ဃုထိၣ်ကံၢ်တဘၣ်လီၤ. အဝဲနီၣ်ထီၣ်ဘၣ်လၢကၠီလၢကျၢၤ အိၣ်န့ၣ်ဒီး မ့ၢ်အထိၣ်ကံၢ်န့ၣ် ကက့ၤဘၣ်လၢကၠီလၢကျၢၤအိၣ် နၤထံၣ်န့ၣ်ဒုး ပှၢ်ဝဲယံာ် ယံာ်ဘျီဒုး ဝဲလဲၤလၢတဝီပူၤနၤ တနံၤန့ၣ် ဝဲလဲၤလၢတဝီ ဝဲကးတၢ်လၢကၠီလၢကျၢၤန့ၣ် မ့ၢ်သုသ့ၣ်ဒီးအဘၣ်လဲၣ် အလဲၤကးတၢ်ဒီးပဘၣ် ဒီးဝဲဖဲကၠီလၢကျၢၤအမုၢ်ဂၤအိၣ်တဒၢးတဖျၢၣ်န့ၣ် အတဲဝဲဒၣ် ဖိဒိၣ်ခွါ မုၢ်ဂၤဧၢ တဲဝဲဒၣ်မ့ၢ်ကၠီလၢကျၢၤန့ၣ် အဒၢးအိၣ်ဖဲလဲၣ် တအိၣ်လၢဒူပူၤတဝီပူၤဘၣ်မး ပှၤတဲအီၤ တၢ်လၢကၠီလၢကျၢၢ်န့ၣ် အိၣ်လၢပှၢ်မုၢ်ပူၤသီထိပူၤလီၤ. အိၣ်လၢဒီးအမိၢ်ခံဂၤလီၤ. ဒီးအပၢ်တဂၤဒီးအမိၢ်တဂၤ အိၣ်သၢဂၤန့ၣ်လီၤမၢ်, လၢအဂုၤအဂၤတအိၣ်မၢ်. မ့ၢ်ဘၣ်လဲၣ် မ့ၢ်နတတဲအီၤ, ဒီးအဃုာ်ဒုးတၢ်ပလဲဘၣ် တထံၣ်န့ၣ်ဒုး ဒီးတဲဝဲဒၣ်အဃုာ်ကျဲန့ၣ်မ့ၢ်တၢ်လိၤဖုလဲၣ်နၤ, ဝံဒီးမ့ၤဘိၣ်လၢအထၢၣ်ပူၤန့ၣ် ကၠီၤပၤဖိမုၣ်နီၢ်ထိၣ်ခံဘှ့န့ၣ် ဝံၤဒီးဝံၤဘျီဒုးတဲဝဲတၢ်ဃုာ်ကျဲအံၤမ့ၢ် လဲၤထီၣ်ကစၢၢ်ကပၤလိၤ လဲၤလဲၤတကျဲတအိၣ်နီတဘိဘၣ်ဧိၤ, နလဲၤလဲၤန့ၣ် ဘၣ်ထံၣ်ဃီလၢပှၤနကဘၣ်လဲၤတုၤမုၢ်ဟါညီဘၣ်ဒီးပှၤတဲပျဲလၢ်န့ၣ်, တၢ်ဘၣ်ထံၣ်ဃီလၢအဒဲလီၤ. ဒ်သိးလၢနီၢ်ထိၣ်ခံဘှ့န့ၣ်ဒုး လဲၤပၠးထီၣ်လၢကျဲလီၤထံၣ်န့ၣ်ဒုး ပၠးထီၣ်ကျဲလံတဂၤလီၤ ပျဲၢ်အဘီၣ်အလိၣ်လဲၤမးလဲၤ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 ဘျီဒုး ပျဲၢ်အဘီၣ်လီၢ်ခံဂၤဟဲဃုကးဧၢ ပှၤတဲတၢ်ကလဲၤ လၢကၠီလၢကျၢၢ်ဒဲန့ၣ်နၤထံၣ်န့ၣ်ဒုး ကလဲၤဃုက့ၤအထိၣ်ခံလၢန့ၣ် မ့ၢ်ကန့ၣ် အပျဲၢ်အီၤဒုး လၢလီၢ်ခံအီၤလူၤထီၣ်ပၠးက့ၤက့ၤန့ၣ် ထံၣ်န့ၣ်ဒုး လူၤမးလူၤ လူၤ လူၤ ဝဲလဲၤခီခီအိၣ်ဘှံးခီခီ ဝံၤဒီးထံ လဲၤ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 ဒီးထီၣ်ဝဲလၢ တၢ်ကၠိဘ့ၣ်ခိၣ်နၤ နီၢ်ထိၣ်ခံဘှ့န့ၣ် ထီၣ်လၢတၢ်ကၠိခိၣ်လံ ထံၣ်န့ၣ်ဒုး ထီၣ်လီၤဒုးကွၢ်လီၤအံၤ ပှၤဖဲးဃုာ်လၢန့ၣ်တလီၢ်ကျဲဒုးလီၤ ဘျီဂီၤကၠီ ဘၣ်ကမ့ၢ်ကၠီလၢကျၢၢ် အဃုာ်တၢ်န့ၣ်လီၤ. တထံၣ်န့ၣ်ဒုး အပျဲၢ်ဘီၣ်လီၢ်ခံဂၤဂုာ်ထီၣ်ကၢၢ်လူၤလဲၤလူၤယၤန့ၣ်ဒီး ဒီးတၢ်အီၣ်ဒီးတၢ်အီ တထံၣ်န့ၣ်ဒုး ဝဲထီၣ်တုၤလၢတၢ်ကၠိခိၣ်လံ ထံၣ်န့ၣ်ကွၢ်လီၤဒုးကျီလီၤဂီၤကၠီ ကျါဘၣ်ဒီးတၢ်လီၢ်တလိၣ်န့ၣ်ဒုး ကမ့ၢ်အဝဲဒၣ်ကၠီလၢကျၢၢ်ဃုာ် နၤထံၣ်အဝဲစံၣ်လီၤလီၤ ထံၣ်န့ၣ်ဒုးတၢ်မုၣ်န့ၣ် နီၢ်ထိၣ်ခံဘှ့န့ၣ် တထံၣ်န့ၣ်ဒုး အဝဲလဲၤပိာ်လီၤကျဲလံ ထံၣ်န့ၣ်ဒုးလဲၤပၠးလၢ ကၠီလၢကျၢၢ်ကျဲန့ၣ်ဒုး ပှၤပျဲၢ်အဘီၣ်ဒုး ပှၤဟဲထီၣ်တုၤလူၢ်တၢ်ဒီခိၣ်လံနၤ လူၤက့ၤအသရၣ်မုၣ်နီၢ်ထိၣ်ခံဘှ့န့ၣ်ဒုး ပ ကွၢ်လီၤဝဲတထံၣ်ဃီ တၢ်တုၤလီၤလၢကစၢၢ်ခီၣ်ထံးလံ အလီၤလူၤပၠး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 ဘျီဒီး ချုးဝဲခံလၢထံကျိပူၤန့ၣ် တဲဝဲဒၣ်ကစၢ်မုၣ်နီၢ်ထိၣ်ခံဘှ့ဧၢ မ့ၢ်နကလဲၤဘျီ သးကလဲၤလူၤက့ၤသးထိၣ်ခံလူ ကၠီလၢကျၢၢ်ဃုာ်န့ၣ် တၢ်ဒုး ဘၣ်လဲၤဒံးအိၣ်ဒံး မုၢ်ဘၣ်လီၤထီၣ်ကယီကယီနၤထံၣ်န့ၣ်ဒုး ကၠီလၢကျၢၢ်ဃီဒီး ဘၣ်လၢလဲၤဖဲးဘှံးဖဲးတဲာ်ဟးက့ၤ အိၣ်ဘှံးအိၣ်သါစံၣ်လီၤဆူအီၣ်ယီဝဲ လဲၤလံ နၤထံၣ်န့ၣ် လဲၤဒီးအီထံအီနိဘျီလဲၤလီၤထံၣ်န့ၣ်ဒုး လဲၤတုၤဝဲလၢ ကၠီလၢကျၢၢ် အဃုာ်လံ ထံၣ်န့ၣ်ဒုး လဲၤတုၤဘျီဒုး ကၠီလၢကျၢၢ်န့ၣ် ယီၢ်ဘုလၢ အဝဲဒၣ် တၢ်ဖးလၢ်န့ၣ် ဖူဖူဖူနၤ ယီၢ်ဘုန့ၣ် ယီၢ်တပှၢ် တထံၣ်န့ၣ်ဒုး လဲၤလူၤက့ၤအထိၣ်ကံၢ်ထူတဘ့ၣ်န့ၣ်လံ. ထံၣ်န့ၣ်ဒုး လဲၤကၠီလၢကျၢၢ်န့ၣ် ယီၢ်ဘုဖူဖူဖူ လၢအဒဲဖးလၢ်န့ၣ် ယီၢ်ဝဲလဲၤလူၤဟဲ လဲၤကွၢ်ထိၣ်ကံၢ်ထူဟဲတုၤလံ နၤထိၣ်ကံၢ်ထူဘ့ၣ်ဒုး ကွၢ်လီၤတၢ်တဂၤန့ၣ်ဒုး တၢ်အိၣ်ဒီးဝဲဒီးအနံၣ်နံၣ်ကၠီၤလါလါကၠီၤ တၢ်တဲပှၤကညီဘၣ်ဒီးထိၣ်ကံၢ်ဘ့ၣ်န့ၣ် အိၣ်ဝဲလၢကၠီၤနံၣ်နံၣ်ကၠီၤလါလါကၠီၤန့ၣ် နၤထံၣ်န့ၣ် တၢ်တဲအီၤတမ့ၢ်ဘၣ်အံၤဒုး အဝဲဒၣ်နီၢ်ထိၣ်ကံၢ်ဘှ့ဧၢ အံၤဒုး နဟဲလူၤပိာ်ကၠိၣ်က့ၤသးလံဧါ, တၢ်ပိာ်ကၠိၣ်က့ၤနၤလံ ထံၣ်န့ၣ်ဒုး နီၢ်ထိၣ်ကံၢ်ဘှ့န့ၣ် လဲၤလူၤပိာ်ကၠိၣ်ဝဲအထိၣ်ကံၢ်ထူန့ၣ် ထံၣ်န့ၣ်ဒုး တုၤတဲကိးဒၣ်န့ၣ်ဒုး ပှၤထံၣ်န့ၣ်ဒုး ကၠီလၢကျၢၢ်ဃီယီၢ်ဘုဃဲ ဃဲဃဲလၢတၢ်ဖးလၢ်န့ၣ် ယီၢ်ဘုဘျီဒီးကနၣ်တၢ်တဲက့ၤတၢ်ဒီးအထိၣ်ကံၢ်န့ၣ်ဘျီ အပျဲၢ်ဒီးမုၢ်ခံလီၤထီၣ်ဘျီဒီး ဝဲယဝဲအီၤဝဲဘု ဝါဘျီပဲာ်ထီၣ်က့ၤဝဲဃဲ ဃဲဃဲလၢအဒၢး ပဲာ်ထီၣ်ဘျီက့ၤဃိးထီၣ်လၢအတိၤခိၣ်ကၠီန့ၣ် ယံာ်ဘျီဒီးမိၢ်တဲအီၤ ဧၢ ဖိခွါဧၢ ပှၤဟဲအိၣ်တကံၢ်ဟဲအိၣ်တကိးနၤဒီး ယံာ်ဘျီဒီး အိၣ်တကိးဒၣ်ဝဲမ့ၢ်ခွဲးလီၤအီၣ်ဂ့ၤ မ့ၤဖိထံဖိဒီး ယအီၣ်မ့ၤအီထံဒံးဒီး တထံၣ်န့ၣ်ဒုး မ့ၤဒုးတအါဘၣ် ဒီးခ့ဒီးပှၤဒီးပျဲၢ်ဒီးဘီၣ်ယါ မ့ၤဒုးတအါဘၣ်တဲဝဲဒၣ် ပကဘၣ် မၤန့ၢ်လၢအဝဲဒၣ်မ့ၤဖိထံအီၤ ယံာ်ဘျီဒီးဝဲက့ၤတဖိသ့တံၢ်ထီၣ်ဝဲ မ့ၤဖိထံဖိသဲးမူးမူးနီၢ်နီၢ်ကၠၢ်ကၠၢ်နးနး က့ၤသ့တံၢ်ထီၣ်ဝဲဝံၤလံ ထံၣ်န့ၣ်ဒုး က့ၤသ့တံၢ်ထီၣ်ဝဲဝံၤဘျီဒုး ဖီထီၣ်ဒီးဝဲလၢအသီ မူးမူးနီၢ်နီၢ်လံ ထံၣ်န့ၣ်ဒုး ဖီထီၣ်ဝဲလၢအသီကဲဘှဲလီၤ ထံၣ်န့ၣ်ဒုး ဖီကဝဲကၠၢ်ကၠၢ်နးနးဘျီဒုးဝံၤလၢာ်လံ ထံၣ်န့ၣ်ဒုး ဖီဝဲဘျီဒုး မံဘျီဒုး ဒုးအီၣ်ဒုးအီဝဲဒၣ် အမ့ၤဖိအထံဖိန့ၣ် ထံၣ်န့ၣ်ဒုး ခွဲးလီၤဒုးတၢ်အီၣ်တအိၣ်ဘၣ် တဲဝဲဒၣ်ခွါမုၣ်သ့ တဲဝဲဒၣ်သုကဘၣ်အီၣ်ကြီလၢ အံသၣ်တိၢ်မုၣ်တၢ် တၢ်ညၣ်ဃ့တၢ်ဒီးပာ်လီၤတၢ်ပှၤကညီပှၤဝဲကၠီလၢကျၢၢ်ခီန့ၣ် လဲၤဃုဟးအီၣ် ဃုဟးအီၣ်သ့သ့ဘၣ်ဘၣ် န့ၢ်အီၣ်န့ၢ်အီၣ်တၢ်ဖိတၢ်လံၤကိးမံၤဒဲးလၢလဲၤလီၤန့ၣ် ပာ်လီၤန့ၣ်ဒီး ထိၣ်ကံၢ်ဆၣ်တဘ့ၣ်န့ၣ် ထိၣ်ကံၢ်တဘ့ၣ်န့ၣ် အီၣ်လဲၤန့ၢ်ဝဲလၢပှၢ်ပူၤအမိၢ်လဲၤတီၢ်ဆါန့ၢ်အီၤန့ၣ် လၢအထိၣ်ကံၢ်တဘ့ၣ်န့ၣ် အီၣ်ဝဲဒ်န့ၣ် နသ့ၣ်န့ၣ် တထံၣ်န့ၣ်ဒုး အဝဲထံၣ်က့ၤအထိၣ်ကံၢ်လံ နသ့ၣ်န့ၣ်ဒုး ထံၣ်က့ၤဝဲအထိၣ်ကံၢ်ဖိသဲးကၠၢကၠၢနးနး ကၢ်သူၣ်ခုကၢ်သးခု ထံၣ်န့ၣ်ဒုး အကစၢ်သူၣ်ခုသးခုရၤမး ထံၣ်န့ၣ်ဒုး ပထံၣ်က့ၤဝဲအထိၣ်ကံၢ်တဲန့ၣ်ဒုး တဲသကိးဝဲဒၣ်န့ၣ် မုၢ်ဟါလီၤအီၣ်မ့ၤအီထံဘျီဒီး ဆ့ၣ်နီၤတဲသကိးဝဲဒၣ် ဃဲဃဲဃဲန့ၣ် နလၢလါကပီၤကျါ တိၤခိၣ်ကၠီကျါန့ၣ်မုၢ် ကွၢ်ထီၣ်တၢ်လၢမူဒီန့ၣ်မုၢ်မး နတဲသကိးဝဲဒၣ် ဃဲဃဲလီၤတကူၣ်သ့ၣ်န့ၣ်ဒုး တဲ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 ဝံၤလီၤဒုး က့ၤပာ်လီၤန့ၢ်ဝဲဒၣ်အကုၢ်တခၢၣ် အချီၣ်မံဒါဒီးပျဲၢ်တဘီၣ်ဝံၤယၤန့ၣ် တၢ်တီၢ်လီၤတၢ်မံ နတၢ်ပှၤလိၣ်ဖိမုၣ်ပာ်စီၤပၤဖိမုၣ်ယၤန့ၣ်ဘၣ်ပာ်ကဲအီၤယ့ၣ် အမိၢ်တဲအီၤ အိၣ်ယၤဒီးမိၢ်ဒီးပပာ်ကဲမ့ၢ်အီၤလံ မ့ၢ်ပက့ၤဒါလီၤန့ၢ်အီၤဒီးအချီၣ်ဒီးအဃါမူနီၢ်နီၢ် အံၤဘျီဒုး သုဝဲတကူၣ်သ့ၣ်န့ၣ်မံလံ, တကူၣ်သ့ၣ်န့ၣ်ဒုးမံလၢ အဝဲဂဲၤထၢၣ်ဂီၤနီၢ်ကၢလီၤထံၣ်န့ၣ်ဒုး, တၢ်ဝဲတမှံၤတပီၤလဲၤမံလၢဟံၣ်အဃီဘျီန့ၣ် ဝဲဂဲၤထၢၣ်ဝဲတဂၤန့ၣ် ဂီၤနီၢ်ကၢ ဂဲၤထၢၣ်တ့ၢ်အီၣ်ဖီအီၣ် အီၣ်တၢ်အီၣ်တၢ်အီၣ်ဝံၤဘျီဒုး ထံၣ်န့ၣ်ဖီန့ၢ်ပှၤတမှံၤမ့ၤဘျီဒုး ပှၤတမှံၤန့ၣ်အီၣ်က့ၤလီၤထံၣ်န့ၣ်ဒုး ဖီဝဲမံအီၣ်မုၢ်ဝါဘျီဒုး ခွဲးလီၤအီၣ်ဝဲမ့ၤဖိခွါဧၢ, ပှၤဟဲဃုက့ၤပှၤထိၣ်ကံၢ်ဒုး တမ့ၢ်ပှၤကလိာ်ကလးဘၣ်, ပှၤလိၣ်ဖိမုၣ်ပှၤစီၤပၤဖိမုၣ်အံၤအီၤကွၢ်ပှၤ ကစၢ်ကတဲာ်ကတီၤန့ၢ်ဝဲဒၣ် ဒီးပျဲၢ်ဘီၣ်တဲာ်ကတီၤတနီၤဝဲ ကစၢ်ကတဲာ်ကတီၤန့ၢ်ဝဲတနီၤန့ၣ် ပှၤတနံၤဒုးဒုး ထိၣ်ကံၢ်ဆၣ်လံ ဒုးအီၣ်ဝဲဒၣ်မုၢ်ဂီၤခီအီၣ်မ့ၤဘျီဒုး တဲဝဲဒၣ် နီၢ်ထိၣ်ကံၢ်ဘှ့ဧၢ သးက့ၤပိာ်နခံတမုာ်ဘၣ်. အ့ ဒီးထိၣ်ကံၢ်ဖိဒီးတၢ်ပပှ့ၤနၤဝံၤလံဒီး နတက့ၤပိာ်ဧၢ သးက့ၤပၠး နခံတမုာ်လၢၤဘၣ် တဲဝဲဒၣ် သးကအိၣ်အဝဲဒၣ်ဒီး ဖဲအံၤလီၤ တဲဝဲဒၣ်. တထံၣ်န့ၣ်ဒုး အဝဲအိၣ်ဝဲဖဲကၠီလၢကျၢၤဟံၣ်လံနီၤနၤ န့ၣ်ဒုး အဝဲအိၣ်ဝဲဖဲန့ၣ်ဝံၤဘျီဒုး တဲသကိးတၢ်ကဲသကိးတၢ်ဘျီဒုး ယံာ်ဘျီဒီး ထိၣ်ကံၢ်ဖိန့ၣ်ဟးက့ၤပၠးမံဝဲဖဲန့ၣ်နွံသီ ထိၣ်ကံၢ်ဖိဘျီဒုး ဃ့ဃ့ဝဲ ဃ့ကွံာ်ဃ့ကညးက့ၤ ထိၣ်ကံၢ်ဖိတဘ့ၣ်န့ၣ် ထိၣ်ကံၢ်ဖိတဘ့ၣ်ဒုး ဟးက့ၤပိာ်ခံန့ၣ် နထံၣ်န့ၣ် ကၠီၤထီၣ်က့ၤထိၣ်ကံၢ်ဖိဘျီဒုး ပှၢ်ဒ်သိးလၢကၠီလၢကျၢၤန့ၣ် ကၠီ ကၠီလၢကျၢၤန့ၣ်ဒုး မၤတဘၣ်ဘၣ် ထံၣ်န့ၣ်ပှၤက့ၤဒၣ်တမူတကိးက့ၤဒၣ်ဘျီ အိၣ်က့ၤတဂၤလဲၤဒွဲၣ်က့ၤဝဲအသံ အဃုသဲးကၠၢကၠၢနးနး နထံၣ်န့ၣ်လဲၤဒွဲၣ်က့ၤဝဲအသံ လဲၤဒွဲၣ်က့ၤဝဲဃုတၢ်အိၣ်ဒီးအမိၢ်ခံဂၤလီၤဒီး တထံၣ်န့ၣ်ဒုး ထံၣ်လဲၤဒွဲၣ်က့ၤဝဲသံ ဒွဲၣ်က့ၤဝဲအဃုာ်ဘျီဒုး ဆူးလဲၤထီၣ်က့ၤဝဲသံ တၢ်တနံၣ်န့ၣ် အမိၢ်ပၢ်မၢဟးဃုအီၣ်ဃုအီၣ်လၢၤဒၣ် ဟးဒုးအီၣ်က့ၤဖဲအအူးဖဲအဘူးဘူးလီၤ ထံၣ်န့ၣ်ဒုး ဟးဒုးအီၣ်ဝဲဖဲအအူးဖဲအဘူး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 ဘူးန့ၣ် ထံၣ်န့ၣ်ဒုး တၢ်ဒွဲၣ်ဃုာ်ဘျီဒုး တၢ်အူဝဲကၠီမလံ ကျါထိၣ်ကံၢ်ဖိန့ၣ်ဒုးအိၣ်လၢ အဝဲဒၣ် စီၤပၤဖိမုၣ်သဒါ နီၢ်ထိၣ်ကံၢ်ဘှ့အိၣ်န့ၣ်ဒုး ပှၤဒုးအီၣ်ဆူးဒုးအီၣ်ဆၣ်ဂ့ၤမး တဲဝဲဒၣ်နီၢ်ထိၣ်ကံၢ်ဘှ့ဧၢ တဲဝဲဒၣ် နတမိၣ်သးလဲၤဟးလၢအဝဲဒၣ် ပလဲၤလၢ ကၠီလ့ကျၢၤ ကၠီလၢကျၢၤအိၣ်န့ၣ် နတမိၣ်သးလဲၤဟးအီၤ ဒီးမိၣ်သးလဲၤဟးလဲၣ် တဲဝဲဒၣ် ပမ့ၢ်လဲၤဟးဒုး သးဝဲဒၣ်ဒုး သးအိၣ်ဒီးနၤဘျဲလံ နနီၢ်ထိၣ်ကံၢ်ဘှ့ သးမိၣ်သးက့ၤအိၣ်ဒီးလၢ ဘူးထီၣ်လၢသးတၢ်လီၢ်အါ တဲဝဲဒၣ် နမ့ၢ်က့ၤဒီးပကလဲၤဝဲက့ၤယၤ နီၢ်ထိၣ်ကံၢ်ဘှ့တဲ မုၢ်ဆ့ၣ်ထီၣ်တနံၤန့ၣ် တၢ်ကျါဝဲနီၢ်ထိၣ်ကံၢ်ဘှ့န့ၣ် ပျးထီၣ်ဝဲထိၣ်ကံၢ်ဖိခံန့ၣ် ပှၤတသ့ၣ်ညါ ပှၤတသ့ၣ်ခိးနီတဂၤဘၣ်န့ၣ် ထံၣ်န့ၣ်ဒုး ပျးထီၣ်ဝဲထိၣ်ကံၢ်ဖိခံလံ ထံၣ်န့ၣ် ထိၣ်ကံၢ်ဖိဟဲလၢသ့ၣ်ခံကီကီတဲကီကီ ဟဲကီတဲကီခီနၤ တဲပျးတၢ်န့ၣ်ဒုး ဟဲဟဲတုၤဝဲလၢ အဝဲဒၣ် ဒီဖိမိၢ်သၢဂၤဟံၣ်လံ ဟဲတုၤဘျီဒုး ဖိခွါလဲၤအိၣ်တၢ်ကၠီတၢ် ထိၣ်လီၤဃုာ်ဘှဲၣ်လီၤဃုာ်ဝံၤလၢာ်လံ ထံၣ်န့ၣ်ဒုး အဖိခွါဒုးထိၣ်ဃုာ်ဘှဲၣ်ဃုာ်ဝံၤလၢာ် မူခိၣ်စူၤ ထိၣ်ကံၢ်ဖိဟဲတုၤဒီးလံ အတၢ်လဲၤဖုလဲၣ်ဧၢ အတၢ်လဲၤထိၣ်ဃုာ်ဘှဲၣ်ဃုာ်ဒုးဝံၤလၢာ်လံ အမ့ၢ်အတၢ်လဲၤဃုဒိးအီၣ်သ့ၣ်ဃံဝၣ်စၢၤလိၣ်လိၣ်အဒီး ဟဲပၢထီၣ်ပာ်လီၤဒီးဒီး အဝဲနီၢ်ထိၣ်ကံၢ်ဘှ့ပှၤစီၤပၤဖိမုၣ်သဒါမုၣ် တၢ်ဒုးဘၣ်မၤဒ်လဲၣ် အမိၢ်အပၢ်ခံဂၤဒီး ပဒါလီၤန့ၢ်ဝဲအချီဖိဃၣ်ဖိဒီး ဝဲထီၣ်တုၤဘျီဒီး သ့ဃၢၤစုသ့ဃၢၤခီၣ်ဘျီ ဖိခွါလဲၤလၢလဲၤကွၢ်အူကွၢ်ကဲ ပဘၣ်ဝဲဒၣ်ထိၣ်ဖိလံၣ်ဖိဒီဒူၣ်ဒီထၢက့ၤ နတဲပသးန့ၣ်ဒုး လဲၤကွၢ်အူလဲၤကွၢ်ကဲန့ၣ်ဒုး မၤမးတလၢာ်အီၣ်မးတလၢာ်ဘၣ် တ့ၢ်န့ၣ်တၢ်ညၣ်ဃ့န့ၣ်ဒုး အိၣ်ဒုးဘျီဒုး အသုဝဲခံဂၤန့ၣ်ဒုး ဆ့ၣ်နီၤတဲသကိးတၢ်န့ၣ် အထိၣ်ကံၣ်ဒုး ဒ်သိးလၢနီၢ်ထိၣ်ကံၣ်ဘှ့တဲအီၤ ခွါဧၢ ခွါလၢာ် တဲဝဲဒၣ် ကိးဝဲတုၤဖဲခွါလၢာ်လီၤ. ကိးဝဲခွါလၢာ်ဧၢ တဲဝဲဒၣ် အအံၤဒုး ကိးလၢအဂၤကိးဝဲတကုာ် နီၢ်ဒ်သိးလၢနီၢ်ထိၣ်ကံၣ်ဘှ့အီၤန့ၣ် ခွါလၢာ်ဧၢ တဲဝဲဒၣ် အအံၤဒုး မၤတဘၣ်ဘၣ် တဲဝဲဒၣ် သးထိၣ်ကံၣ်ဘ့ၣ်ဟးက့ၤအိၣ်လၢန့ၣ်အအိၣ်တမုာ် အတၢ်ဟးက့ၤအိၣ်မ့ၢ်နကတဲက့ၤသးဒ်လဲၣ် ခွါလၢာ်ဧၢ တဲဝဲဒၣ် ဝဲဒၣ် ထိၣ်ကံၣ်ဘှ့ဧၢ သ့ၣ်ညါက့ၤလဲၣ် တဲနၤတဘၣ်က့ၤလဲၣ် နတဲဝဲဒၣ်မ့ၢ် ဟးက့ၤအိၣ်လၢသးအိၣ် သးထိၣ်ကံၣ်တအိၣ်ဘၣ်ဒီးသးအိၣ်တမုာ်ယဲဘၣ် တဲတဘၣ်ယဲဘၣ် တဲဝဲဒၣ် အဝဲန့ၣ်ဒုးထိၣ်လီၤဃုာ်ထိၣ်လီၤဘျီ သးဘၣ်ကျီနီၤ ဒ်သိးလၢနီၢ်ထိၣ်ကံၣ်ဘှ့န့ၣ်ဒုး ပၢ်ဃုလံ လီၤက့ၤ အပျဲၢ်အဘီၣ်အမိၢ်ပၢ်ဟးဃုအါ ပှၤဃုလၢဒူပူၤသဝီပူၤ ဟံၣ်ကိးဖျၢၣ်ဒဲး သဝီကိးဖျၢၣ်ဒဲးဒုးဘၣ်ဒီး အပျဲၢ်အဘီၣ်န့ၣ် အီၣ်နီၣ်ထီၣ်ဘၣ်လၢ တၢ်ကဘၣ်လဲၤလၢ ကၠီလၢကျၢၤဟံၣ်အသး နကၠီ တထံၣ်န့ၣ်ဒုး အပျဲၢ်အဘီၣ်န့ၣ် ဟဲထီၣ်လူၤပၠးတိဝဲလၢန့ၣ် နီၢ်ထိၣ်ကံၣ်ဘှ့ဧၢ နမိၢ်နပၢ်ဃုသ့ၣ်ညါနၤလၢခီဒ် သးတက့ၤလၢၤဘၣ် တဲဝဲဒၣ် သးကအိၣ်ကညီဒီးမုၢ်ဂၤတဂၤဖဲလီၤ အိၣ်ဝဲဖဲန့ၣ်ဘျီ ပျဲၢ်အဘီၣ်ဒီးဟဲထီၣ်လၢအိၣ်တၢ်အီၣ်တၢ်အီ မ့ၢ်ပှၤဆှၢထီၣ်ဆှၢလီၤန့ၣ်ဒီး ဒူၣ်ဒီထၢနၤဧၢ တန့ၣ်ဒုးဒ်သိးလၢ ပျဲၢ်အဘီၣ်သဲအမိၢ်ပၢ်ဧၢ သးဖိမုၣ်တဒါဒီးအိၣ်ဝဲတဂၤအံၤဒုး ဟ့ၣ်ဘၣ်မၤဒ်လဲၣ် ဖိမုၣ်တဒါဒီးအိၣ်ဝဲတဂၤအံၤဒီး လဲၤအိၣ်ဒီးလၢပှၤဒူလၢပှၤသဝီဒီး ကအိၣ်လၢဟံၣ်ဒီးတၢ်တဘၣ်ဖံးတဘၣ်မၤဒီး တၢ်အိၣ်လၢဟံၣ်လၢဃီန့ၣ် သးဘၣ်ဖံးဘၣ်မၤတၢ်ဘၣ် သးအိၣ်သးကမၤလိမၤဒိးတၢ် တန့ၣ်ဒုး အဝဲအိၣ်ဝဲဖဲန့ၣ်ဒီး ထိၣ်ကံၣ်တဘ့ၣ်တဝဲန့ၣ်ဒုး ပှၤ နဖိခွါဧၢ မ့ၢ်နကမၤဒ်လဲၣ် ဒီးမ့ၢ်ပမၤဘၣ်ယၤ မိၢ်ဝဲဒၣ် ပှၤမ့ၢ်တၢ်တနံၣ်န့ၣ်ဒုး ဝဲဖှံဒီးမိၢ်ဂ့ၤ ဒ်သူဒ်သၣ်ဒီဒူၣ်ဒီကျိၤ ပှၤတဒုးမၤတၢ်ဖံးတၢ်ဘၣ် တန့ၣ်ဒုး အိၣ်တဲသကိးတၢ်ခံဂၤန့ၣ်ဒုး ပှၤကွၢ်တဘၣ်ဘၣ် ဒ်သိးလၢ မုၢ်ပှၢ်ကံဒီးဖုပှၢ်ကံန့ၣ် တၢ်တနံၤန့ၣ်ဒုး ကလဲၤလီၤဟးလူၤ ကၠီဖးဒူဒီးလဲၤလီၤလံ ဒီးပှၤတၢ်ဃ့ လဲၤလီၤဝဲပူၤဘျီဒုး တ့ၢ်အမိၢ်ပၢ်လဲၤတုၤလၢန့ၣ် ဖိမုၣ်ဒီးမၢအါက့ၤတန့ၣ် အိၣ်လီၤက့ၤအဝဲကမၤထီၣ်ဝဲဒီး နီၢ်ထိၣ်ကံၣ်ဘှ့န့ၣ် နကၠီ ကမၣ်ထီၣ်ဝဲလံ ခံဂၤန့ၣ်ဒုး ပှၤမ့ၢ်ဘၣ်မၤဒ်လဲၣ် ကမူၤကမၣ်ထီၣ်ယကါဒုး ပှၤ ယဘျီမိၢ်ဒီးဟဲက့ၤထီၣ်တဲဘၣ်ဝဲဘျီဒုး ကၠီဖးန့ၣ် အသူၣ်မုာ်အသးမုာ်လီၤ တဲအပိာ်အါတၢ်ဘၣ် တထံၣ်န့ၣ်ဒုး ဒ်သိးလၢနီၢ်ထိၣ်ကံၣ်ဘှ့ဘျီဒုး အမိၢ်ဖျီ sorry အပၢ်ဖျီဝဲဒီး ကျၢၤလၢလဲၣ်န့ၣ် နထံၣ်န့ၣ်ဒုး ဖျီဝဲဝံၤလံ ယထံၣ်န့ၣ်ဒုး ဖျီဝဲဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ခံဂၤန့ၣ်ဒုး တဲဝဲဒၣ် အတၢ်အဲၣ်လိာ်ကွံလိာ်သးဂ့ၤမးလီၤ အိၣ်လၢမုၢ်ဟါဒီး ဟဲတဲလၢမုၢ်ဟါ ဒ်ဘၣ်ထိၣ်ကံၣ်တဘ့ၣ်န့ၣ်တလဲၤ အတၢ်တက့ၤလၢၤဘၣ် တထံၣ်န့ၣ်ဒုး တၢ်တလဲၤဘၣ်ဒီး ပှၤတ့ဃုာ်ဖျီဃီကၠၢ်ကၠၢ်နးနး အမိၢ်ပၢ် ဒ်သိးတလီၤဖးလီၤယံၤဘၣ်န့ၣ် တထံၣ်န့ၣ်ဒုး မိၢ်ပၢ်တ့ဃုာ်ဖးတ့ဃုာ် အဲၣ်လိာ်ကွံလိာ် ပှၤအဲၣ်န့ၢ်အီၤ ခဲလၢာ်လီၤ လၢာ်ဃုာ်ဒီးထိၣ်ကိးလီၤ ဖိသ့ၣ်လံၤသ့ၣ်ဧၢ, တၢ်ညါတၢ်လၢပျၢၤဖိတယုၢ်ဒုး ကတၢၢ်ဝဲဖဲအံၤလီၤ. ဖိသ့ၣ်သ့ၣ် ပှၤကညီကနၣ်ဖုမံၤလၤတၢ်လၢပျၢၤန့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. စံးကရဲၣ်ဖုမံၤလၤက့ၤ အံၤဒုး ဖိသ့ၣ်လံၤသ့ၣ်လၢကီၢ်ပူၤကီၢ်ချၢ ပှၤကညီလၢကနၣ်ဖုမံၤလၤတၢ်လၢပျၢၤန့ၣ် ပူၤဒုၣ်ပူၤဒါ ပူၤသံပူၤပှၢ် ပူၤဆါပူၤဆူး ပူၤတၢ်ဆါခွံ ကွံပူၤဖျဲး ဖုမံၤလၤဆူတီန့ၢ်ကိးဂၤဒဲး တၢ်ဘျုးလီၤ. အိၣ်ဆူၣ်အိၣ်ချ့ကိးဂၤ.